ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တနံၤညါယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, ယဆိကမိၣ်သးတၢ်ကစီၣ်တခါဒီး ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ် ဖးတၢ်ကစီၣ်မုာ်သ့ၣ်တဖၣ်ဒီး အဝဲသုကဖးဘၣ်လံ, ဘၣ်ဃးဒီး KIC အတၢ်ကွဲးလီၤတခါအံၤ, အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့နီၣ်ဂံၢ်သၢတကပၤ သုးက့သၢန့ၣ်ဒုး ခီဖျိလၢအဝဲအိၣ်ယံၤဒီးထံဆၢကီၢ်ဆၢအဃိန့ၣ်ဒီး ဘၣ်ဘျီအတၢ်ကစီၣ်န့ၣ် ပှၤမ့ၢ်ပာ်ဖျါန့ၢ်ပှၤမးန့ၣ်ဒီး ပသ့ၣ်ညါဒီးပတဲပၠးဘၣ်ဂ့ၤ တံၤသကိးသ့ၣ်တဖၣ်လီၤ. ဘၣ်ဆၣ်နာ်က့ဒီး ပှၤလၢအဘူးတံၢ်အိၣ်သ့ၣ်တဖၣ်န့ၣ်ဒုး ယဆိကမိၣ်သးလၢ သုကသ့ၣ်ညါတၢ်အိၣ်သးသ့ၣ်တဖၣ်လံ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ် တနံၤဃီအတီၢ်ပူၤ KNLA သုးက့သၢ ဒီးသုးပာ်ဖှိၣ် ထီၣ်မၤန့ၢ်ပယီၤသုးကလၢၤလွံၢ်ဖျၢၣ်. အဝဲန့ၣ်လၢတနံၤဃီအတီၢ်ပူၤလီၤ. သုးက့သၢ ဒီးသုးပာ်ဖှိၣ်သ့ၣ်တဖၣ်န့ၣ် တခူၣ်ဝဲဒၣ်ပယီၤသုးကလၢၤ ကၢဖျိးကွံာ်ဝဲဒၣ်အသး လွံၢ်ဖျၢၣ်ကလာ်န့ၣ် ပှၤ ယဖးန့ၢ်ဂံၢ်န့ၢ်ဘါယၤဂ့ၤတဲာ်နၤ, အဝဲန့ၣ်ဒုးပိာ်ခွါ ယတပျံၤနၤဘၣ်န့ၣ် တပျံၤယၤဘၣ်ဝံၤလီၤ အဝဲန့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲလါယူၤ 26 သီ 2025 နံၣ် ဖဲတၢ်တနံၤညါအံၤလီၤ. တၢ်ကစီၣ်ခိၣ်တီဖီလာ်အဝဲကွဲးဝဲဒၣ်ကကအံၤ KNU ချၢလွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်ဟီၣ်ကဝီၤအပူၤ ဖဲမဟါလါယူၤ 25 သီအနံၤ လၢတနံၤဃီအတီၢ်ပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်သၢ ဒီး တၢ်ပၢဆှၢသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲပယီၤသုးကလၢၤလွံၢ်ဖျၢၣ် ဒီးမၤဟးဂီၤကွံာ်ဝဲအဂ့ၢ် ချၢလွံၢ်ထူၣ်ကီၢ်ရ့ၣ် ပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒ် တမ့ၢ်ပှၤဖိဒံဖိသၣ်ဘၣ်, မ့ၢ်ဝဲဒၣ်ပှၤဘၣ်မူဘၣ်ဒါ လၢကီၢ်ရ့ၣ်ဖဲဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်. တၢ်ဂ့ၢ်တၢ်ကျိၤန့ၣ်ဒုးကဲထီၣ်ဝဲဒၣ်သးဖဲမဟါတနံၤတလဲၤလဲၤလီၤ. တနံၤဃီဃီအတီၢ်ပူၤဖဲလါထီၣ် 25 သီန့ၣ်ဒီး သုးက့သၢဒီးသုးပာ်ဖှိၣ်သ့ၣ်တဖၣ်န့ၣ် မၤန့ၢ်ကွံာ်ဝဲပယီၤသုးကလၢၤလွံၢ်ဖျၢၣ် ဝံၤဘျီန့ၣ် တဲဝဲဒၣ်မၤဟးဂီၤကွံာ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ပယီၤသုးကလၢၤလွံၢ်ဖျၢၣ် လၢတၢ်ထီၣ်မၤန့ၢ်ကွံာ်ဝဲအံၤန့ၣ် အိၣ်ဝဲဒၣ်ဖဲလၢဒိၣ်ကီၢ်ဆၣ်အဟီၣ်ကဝီၤအပူၤ, ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ခွံ ဃိး ဒီးတၢ်ပၢဆှၢသုးပာ်ဖှိၣ်တဖၣ် ထီၣ်မၤန့ၢ်ကွံာ်ဝဲဝံၤ မၤဟးဂီၤကွံာ်ဝဲပယီၤသုးကလၢၤသ့ၣ်တဖၣ်အံၤ အဂ့ၢ် ချၢလွံၢ်ထူၣ်နဲၣ်ရွဲၣ် သဃဲၤ ပဒိၣ်စီၤနၢၤထူ ဘျဲ မ့ၢ် စီၤနၢၤထူဘျဲ ပှၤဝံသးစူၤပဒိၣ်တမံၤ စီၤနၢၤထူဘျဲ စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. ပကလဲၤကနၣ်ပၠးကွၢ်လၢအဝဲဒၣ် ပဒိၣ်အတၢ်ကတိၤ အဝဲတဲဝဲဒၣ်ကကအံၤ, တၢ်ထီၣ်မၤန့ၢ်သုးကလၢၤန့ၣ် တၢ်ထီၣ်မၤန့ၢ်အီၤတနံၤဃီ ဖဲမဟါ 25 သီအနံၤလီၤ. ပယီၤသုးကလၢၤ မ့ၢ်ဝဲဒၣ် ပယါစ့ၣ်ကိ တီဝ့ ဝံၤဘျီန့ၣ် သထ့ကိ သုးကလၢၤန့ၣ် ထီၣ်ဝဲလၢဂီၤခီတပၤ, ဒီးမ့မ့ၢ်လၢတီၤဆူၣ်န့ၣ် လၢဟါခီလီၤတပၤလီၤ. သုးကလၢၤသ့ၣ်တဖၣ်အံၤ အိၣ်သူၣ်လီၤအသးလၢလၢဒိၣ်ကီၢ်ဆၣ်အပူၤခဲလၢာ်လီၤ. သုးကလၢၤလၢတၢ်ထီၣ်မၤန့ၢ်အီၤသ့ၣ်တဖၣ်အံၤ တၢ်မၤဟးဂီၤကွံာ်ဝဲခဲလၢာ်လီၤ. အဂ့ၢ်စံးဝဲဒၣ်န့ၣ်လီၤ. ထဲဂီၤခီတကပၤန့ၣ် တပျံၤဝဲဒၣ်ဖျိးဝဲဒၣ်သၢဖျၢၣ်, ပယါစ့ၣ် ဝံသးစူၤ ပယါစ့ၣ်ကိတဖျၢၣ်, တီဝ့တဖျၢၣ်, သထ့ကိတဖျၢၣ်, အဝဲန့ၣ်လၢမုၢ်ဂီၤခီ, လၢမုၢ်ဃ့လီၤတကပၤခီန့ၣ်ဒီး တီၤဆူၣ်တဲဝဲဒၣ်, ယဆိကမိၣ်သးတီၤဆူၣ်လၢမုၢ်ဃ့လီၤတကပၤန့ၣ် ဒုးတမ့ၢ်လၢအသူၣ်ကအိၣ်သးကအိၣ်လၢၤဘၣ်. ဘၣ်မနုၤအဃိသတးလဲၣ် တၢ်လၢ မုၢ်ဂီၤခီတကပၤလဲၣ် ပှၤတပျံၤဝဲဖျိးသၢဖျၢၣ်လံဒီး တၢ်ဃိအအိၣ်တဲက့ၤတီၤဆူၣ်တဖျၢၣ်အံၤဒုး နၢ်ဟူကၠိလံ, လၢန့ၣ်သၢဖျၢၣ်ဖျိးလံဒီး အဃိသတးဒီး တမ့ၢ်လၢအမံန့ၢ်အီၣ်ဝံၣ်လၢၤဘၣ် ယဆိကမိၣ်သး, အဃိသတးဒီးန့ၣ်ဒီး ပှၤလဲၤတခူၣ်အီၤဒီးဖျိးဝဲဒၣ်ညီကၣ်ခံကလးန့ၣ်, အဝဲန့ၣ်ဒီးမ့ၢ်ဝဲဒၣ်သုးပာ်ဖှိၣ်သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲတၢ်နုာ်လီၤထီၣ်ခးပယီၤသုးကလၢၤဘျီဝဲအံၤအပူၤန့ၣ် တၢ်မၤန့ၢ်ဃုာ်ဝဲပယီၤသုးကျိဒိၣ်ကျိဆံးခဲလၢာ် 28 ခိၣ်, ဒီးကျိချံပှၤသၣ် သုးတၢ်ပီးတၢ်လီသ့ၣ်တဖၣ် အါအါဂီၢ်ဂီၢ်အဂ့ၢ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲအသိး, ပယီၤသုးကလၢၤအပှၤသံ တစှၤန့ၢ်အဂၤ 20 ဘၣ်, ဒီးတၢ်ဖီၣ်မူဒံးန့ၢ်ဝဲပယီၤသုးအပှၤသၢဂၤ, သၢဂၤအကျါပၣ်ဃုာ်ပယီၤပၢၤကီၢ်ခံဂၤ, အဂ့ၢ် လီၢ်ကဝီၤသုးပာ်ဖှိၣ်ပာ်ဖျါစ့ၢ်ကီးဝဲန့ၣ်လီၤ. ဘၣ်ဃးဒီးတၢ်စုကဝဲၤဒီးလီၤတံၢ်လီၤ. ဖဲတၢ်ထီၣ်မၤန့ၢ်ပယီၤသုးကလၢၤတဘျီလၢ်လၢ်ဒီး တၢ်စုကဝဲၤဒုးကဘၣ်န့ၢ်မး, တၢ်ပာ်ဖျါန့ၣ်ဒုး ဆိကမိၣ်တမ့ၢ်ပာ်ဖျါဝဲဒၣ် လၢလၢဆ့ဆ့ခဲလၢာ်ဘၣ်, အိၣ်ဒၣ်တၢ်ပာ်ဖျါဒုးသ့ၣ်ညါပဝဲဒၣ်တနီၤ, ကျိဒိၣ်ကျိဆံးန့ၣ် တဲဝဲဒၣ် 28 ခိၣ်, ဝံၤဘျီန့ၣ်ဒီး ကျိချံကျိသၣ်သ့ၣ်တဖၣ်န့ၣ်ဒီး န့ၢ်ဝဲဒၣ် ဒီးတၢ်ပီးတၢ်လီသ့ၣ်တဖၣ်န့ၢ်ဝဲဒၣ်အါအါဂီၢ်ဂီၢ်လီၤ တဲဝဲ, ပယီၤသုးန့ၣ်သံအဂၤ 20 တဲဝဲ, ဝံၤဘျီန့ၣ်ဒီး ဖီၣ်တမူန့ၢ်ဝဲဒၣ်သၢဂၤ, သၢဂၤအကျါန့ၣ် ပာ်ဒီးပၢၤကီၢ်ခံဂၤတဲဝဲ, အခီပညီပၢၤကီၢ်ခံဂၤဒုး လၢအကျါတဂၤန့ၣ်ဒုး ကမ့ၢ်က့ၤဝဲဒၣ်သုးလီၤ. အဝဲန့ၣ်တၢ်ပာ်ဖျါ ပာ်ဖျါဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် လၢတၢ်ဒုးဘျီဝဲအံၤအပူၤန့ၣ် KNLA သုးရ့ၣ် 9, 8 ဒီးမ့မ့ၢ်တၢ်ပၢဆှၢသုးပာ်ဖှိၣ်တကပၤန့ၣ် မ့ၢ်ဝဲဒုးယၤဟီၣ်ကဝီၤ နီၣ်ဂံၢ် 2 ပကိကီၢ်ခီသုးဝဲၤလီၢ်, ဝံၤဘျီန့ၣ် ဒုးယၤနီၣ်ဂံၢ် 24, 25, 26, ဝံၤဘျီန့ၣ် သုးရ့ၣ်နီၣ်ဂံၢ် 3513 ဒီး 3712 သုးရ့ၣ်, ဝံၤဘျီန့ၣ် ကိးဝဲဒၣ် အနဝက, တၢ်တခါန့ၣ် နၢ်ဟူဘၣ်နီတဘျီဘၣ်နီၤ, အနဝကသုးရ့ၣ်, ဝံၤဘျီန့ၣ် နကါနံၤသုးကျိၤ, ဝံၤဘျီန့ၣ် ဖၠူ ပကဖ, ဝံၤဘျီန့ၣ် Spring Warrior Column, ဝံၤဘျီန့ၣ် တီၤဝ့ၤဒီသုးရ့ၣ်, ဒီး တီကံကၢသုးရ့ၣ်သ့ၣ်တဖၣ် ပာ်ဖှိၣ်နုာ်လီၤခးဝဲအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးသုးရ့ၣ်သ့ၣ်တဖၣ်အံၤန့ၣ်ဒုး အမံၤအသၣ်ပမ့ၢ်တသ့ၣ်ခိး ပမ့ၢ်တသ့ၣ်ညါဘၣ် ဘၣ်ဆၣ်နာ်က့ၤဒီးန့ၣ်ဒီး ခီဖျိလၢ တၢ်ဖံးသကိးမၤသကိးတဘျီညါအံၤန့ၣ်ဒီး ပစံးဘျုးပစံးထီၣ်ပတြၢၤဘၣ်သုဒိၣ်မး လၢသုတၢ်ဖံးတၢ်မၤတဘျီညါအံၤ တနံၤဃီအတီၢ်ပူၤန့ၣ် မတဂၤလဲၣ် ကမံမီၢ်ပျီသီ တနံၤဃီအတီၢ်ပူၤန့ၣ် လဲၤကၢဖျိးက့ၤပယီၤသုးကလၢၤလွံၢ်ဖျၢၣ်န့ၣ် ပှၤတဂၤဧၢ, တၢ်တခါန့ၣ် တမ့ၢ်တၢ်ဒိးကွဲဘၣ်. ပအိၣ်လၢထံဆၢကီၢ်ဆၢလၢယပၤန့ၣ် ပှၤပယီၤသုးကလၢၤဘၣ်ဖျၢၣ်ဖျၢၣ် တပျ့ၤတနွံခံနွံန့ၣ် ပီၣ်ဖျိးလီၤ. အဃိသတးဒီးန့ၣ် အအံၤတခါန့ၣ် တၢ်တနံၤအတီၢ်ပူၤဖျိးလွံၢ်ဖျၢၣ်န့ၣ် ပာ်ဆံးသ့ဝဲလဲၣ် ပှၤတဂၤ, နဘၣ်တဲဝဲဒၣ်လၢ very good လီၤ လၢကီၤလၤဝါအကျိာ်, အဝဲန့ၣ်ဒီး မ့ၢ်ဝဲဒၣ်တၢ်မၤနီၣ်မၤဃါတခါလၢပပာ်ကဖၢလၢသး လၢသုဖီခိၣ်ဒိၣ်မးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး မူကီၢ်ဆၣ်ဟီၣ်ကဝီၤအပူၤ ဖဲအပူၤကွံာ်လါအ့ဖြ့ၣ်အတီၢ်ပူၤစ့ၢ်ကီးန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့သၢ ဒီးသုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲပယီၤသုးတၢ်လီၢ် လၢအိၣ်ဆီလီၤအသးဖဲ နီၣ်ကိ ယ့တဲကိ ယၣ်မျိအီၤ ဝံသးစူၤ, ဝံၤဘျီန့ၣ် နိၣ်ကျီၤ ဝံၤဘျီန့ၣ် တီၣ်ဆူၣ်သဝီသ့ၣ်တဖၣ်အပူၤစ့ၢ်ကီး, ဒီးပယီၤသုးသံအကျါ ပၣ်ဃုာ်သုးရ့ၣ်ခိၣ်ခံဂၤ, အဝံသးစူၤ, သုးရ့ၣ်ခိၣ်ခံတဂၤအသိး တၢ်မၤန့ၢ်ဃုာ်ဒီးတၢ်စုကဝဲၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. မ့မ့ၢ်လၢအကတၢၢ်တခါန့ၣ်ဒီး အဝဲယၢၤထီၣ်က့ၤဝဲဒၣ် တၢ်ဟူးတၢ်ဂဲၤ လၢလါအ့ဖြ့ၣ်အပူၤ လၢသုးက့သၢဟီၣ်ကဝီၤဖဲန့ၣ်လီၤ. တၢ်မၤန့ၢ်ဃုာ်စ့ၢ်ကီးဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ် အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကစီၣ်လၢအအိၣ်ဟဲထီၣ်ဝဲဒၣ်လၢသုးက့နီၣ်ဂံၢ် 3 တကပၤန့ၣ်လီၤ. ဒီးပဘၣ်စံးဘျုးဘၣ် KIC အတၢ်ကစီၣ်စ့ၢ်ကီး အဝဲဒၣ် ဆဲးကျိးဆဲးကျၢဝဲဒၣ်တၢ်ခိၣ်တၢ်နၢ်လၢန့ၣ်တကပၤ, ဒီးန့ၢ်ဝဲဒၣ်ဒီးတၢ်ဂီၤတနီၤ, ဒီးန့ၢ်ဃုာ်စ့ၢ်ကီးဝဲဒၣ်ဒီး တၢ်ကစီၣ်လၢအလီၤတံၢ်လီၤဆဲးသ့ၣ်တဖၣ်န့ၣ်ဒီး ဘၣ်ပသူၣ်ဘၣ်ပသးမုာ်ဂ့ၤမးလီၤ. အဃိသတးဒီးန့ၣ်ဒီး ခီဖျိလၢတၢ်ပာ်ဖျါဒ်အံၤအိၣ်အဃိန့ၣ် ပဟဲဖး ဝံၤဘျီန့ၣ်ဒီးရၤလီၤဒုးသ့ၣ်ညါစၢၤ တမူတကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးဒ်သိးယတဲန့ၣ်လီၤ. ခီဖျိလၢသုးက့သၢ သုးက့သၢခံသၢ အသုဝဲအိၣ်လၢတၢ်ကိးပူၤ, အိၣ်လၢတၢ်ကိးပူၤန့ၣ်ဒီး ဒ်သိးယတဲဖဲအခိၣ်တီန့ၣ် တဘျီဘျီန့ၣ်ဒီး အသုဝဲတၢ်ဟူးတၢ်ဂဲၤန့ၣ် ပတသ့ၣ်ခီၣ်သ့ၣ်ညါဘၣ်, ဟူးဂဲၤဝဲဒၣ်ကလဲၣ် မၤဝဲဒၣ်ကလဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပမ့ၢ်တန့ၢ်တၢ်ကစီၣ်ဘၣ် ဘၣ်ဆၣ်သနာ်က့ တမ့ၢ်လၢအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤတအိၣ်ဘၣ်ဒုးတမ့ၢ်ဘၣ်. အသုဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤအိၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးဖျါထီၣ်ဝဲဒၣ် လၢတၢ်တနံၤညါအံၤအသိးန့ၣ် မၤမုာ်ပဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် အသးဒိၣ်မးန့ၣ်လီၤ. စံးဘျုးစံးဖှိၣ်ဘၣ်သုးပာ်ဖှိၣ်ကိးဒူၣ်ဒဲး, ယဖးထီၣ်အမံၤအသၣ်န့ၣ်ဒီး အတဘျ့ဘၣ်ယထးခိၣ်ဘၣ်, ဘၣ်ဆၣ်သနာ်က့ဒီး တမံၤဂ့ၤတလၢ်ဂ့ၤဒီး တၢ်ဘျုးဖးဒိၣ်လီၤ. လၢသုတၢ်ဖံးမၤစၢၤသုတၢ်ဖံးသကိးမၤသကိးတဘျီညါအံၤ လဲၤဝဲဒၣ်အသးဂ့ၤ ဘၣ်ဂ့ၤဘၣ်ဝီဂ့ၤမးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.